နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်သ့ၣ်တနၤညါအံၤန့ၣ် တၢ်ကစီၣ်လၢ PPTV အတၢ်ကစီၣ်တခါ ကွဲးလီၤဝဲဒၣ်ခိၣ်တီတဲဝဲဒၣ် IRGC ประกาศตอบโต้กลับ หากสหรัฐบุกยึดเกาะในอ่าวเปอร์เซีย အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ တၢ်ကစီၣ်န့ၣ် လၢပှၤကညီကျိာ်တဲဝဲဒၣ်လၢ IRGC လၢအမ့ၢ်ဝဲဒၣ် Iran တၢ်ဒီသဒၢအံၣ်စလါအသုးန့ၣ် အဝဲတဲဝဲဒၣ်လၢအမဲရကၤ မ့ၢ်နုာ်လီၤဟံးန့ၢ် အသုဝဲသ့ၣ်တဖၣ်အကီၢ်လၢပၢစံယါအပီၣ်လဲၣ်န့ၣ် ကဘၣ်သဂၢၢ်ဒီးတၢ်မၤကၣ်ကဒါက့ၤအသုဝဲသ့ၣ်တဖၣ်ဆါဆါဘျါဘျါန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 26 4 2026 ဖဲမုၢ်နၤခီ 8 နၣ်ရံၣ် 29 မံးနံးဖဲအပူၤကွံာ်လီၤ. မ့ၢ်လဲၤနၢ်ဟူဒီးမတၤဒုကစီၣ်လဲၣ်ဒုးတဲတဘၣ်ဘၣ်. တဲဝဲဒၣ်လၢအမဲရကၤမ့ၢ်အဲၣ်ဒိးသ့ၣ်ညါဝဲဒၣ် အမိၢ်အဖါန့ၣ်ဒုးမၤပၠးကွၢ် နကထံၣ်ဘၣ်လီၤ တဲဝဲဒၣ်. တၢ်ကစီၣ်သန့လၢပာ်ဖျါတၢ်န့ၣ်ဒီး Fars News Agency အဝဲမ့ၢ်ဝဲဒၣ် Iran အတၢ်ကစီၣ်သန့ အဝဲလဲၤဟံးန့ၢ်ဝဲဒၣ် တၢ်ကစီၣ်သန့လၢ Tasnim အတၢ်ကစီၣ်တဘျီကဒီး အဝဲတဲဝဲဒၣ်ကကအံၤ IRGC ပာ်ဖျါထီၣ်ဟ့ၣ်ပလီၢ်ဝဲဒၣ် တဲဝဲဒၣ်လၢ အသုဝဲသ့ၣ်တဖၣ်န့ၣ် ကမၤကၣ်ကဒါက့ၤဝဲ အမဲရကၤဒီးအသိၣ်မှံၤ ယဆိကမိၣ်သးကမ့ၢ်ဝဲဒၣ်အမဲရကၤ ဒီးအံၣ်စရ့လးန့ၣ်လီၤ. ကမၤကၣ်ဝဲဒၣ်ဆါဆါဘျါဘျါ တုၤလၢအဒုၣ်အဒါန့ၣ် ထၢၣ်အသးတချုးဘၣ်တဲဝဲဒၣ်. ကွဲးဝဲဒၣ်လၢယိၤကျိာ်န့ၣ် တဲဝဲဒၣ်လၢ ออกอากาศเตือนว่าการตอบโต้ต่อการโจมตีระลอกใหม่จากพันธมิตรสหรัฐ จะรุนแรงเกินกว่าที่ศัตรูคาดการณ์ไว้ และจะสร้างระดับการป้องปรามเชิงยุทธศาสตร์อย่างถาวร တဲဝဲဒၣ်လၢ အမဲရကၤဒီးအံၣ်စရ့လးမ့ၢ်နုာ်လီၤဟံးဆူၣ် အသုဝဲသ့ၣ်တဖၣ်အကီၢ်လၢပၢစံယါအပီၣ်လဲၣ်ပူၤတဖျၢၣ်ဂ့ၤတဖျၢၣ်ဂ့ၤ တဲဝဲဒၣ်လၢကဘၣ်သဂၢၢ်ဒီးတၢ်မၤကၣ်ကဒါက့ၤ အသုဝဲသ့ၣ်တဖၣ် လၢအဆူၣ်ဒိၣ်မး ဘၣ်တဘၣ်တဲဝဲဒၣ်တၢ်မၤကၣ်အံၤန့ၣ်ဒီး ကဆီတလဲကွံာ်ဝဲဒၣ် တၢ်ဒုးဖဲန့ၣ်အမဲာ်သၣ်တစိၤသးသ့လီၤ. ကွဲးဝဲဒၣ်ဆူမဲာ်ညါ แถลงการณ์ดังกล่าวมีขึ้นท่ามกลางรายงานจากสื่อตะวันตกที่ระบุว่า สหรัฐอาจจะตัดสินใจส่งกำลังบุกยึดเกาะบางแห่งของอิหร่านในอ่าวเปอร์เซีย တၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်ကကအံၤ တဲဝဲဒၣ်ကီၢ်မုၢ်နုာ်အတၢ်ကစီၣ်တနီၤန့ၣ် ပာ်ဖျါထီၣ်ဝဲဒၣ်လၢဘၣ်တဘၣ် အမဲရကၤန့ၣ် ကသူဝဲဒၣ်အသုးဂံၢ်ဘါ လၢကနုာ်လီၤပၢဝဲဒၣ် ဟံးဝဲဒၣ် Iran အကီၢ်လၢအအိၣ်လၢပၢစံယါအပီၣ်လဲၣ်သ့ၣ်တဖၣ်တနီၤ เพื่อบีบบังคับให้อิหร่านผ่อนปรนมาตรการจำกัดการเดินเรือในช่องแคบฮอร์มุซ အတၢ်မ့ၢ်ကနုာ်လီၤဟံးဆူၣ်ပၢဝဲဒၣ်ကီၢ်သ့ၣ်တဖၣ်န့ၣ် မ့ၢ်ဝဲဒၣ်တၢ်မၤ ပကတဲဒ်လဲၣ်ဃီလဲၣ် ကမ့ၢ်ဝဲဒၣ်တၢ် အဒိးတကဲးဝဲဒၣ် Iran တခါမး လၢ Iran န့ၣ် ကဘၣ်အိးထီၣ်ဝဲဒၣ် Hormuz အတၢ်လီၤအံၣ်တခါန့ၣ် ဒ်သိးဒီးကအိးထီၣ်ဝဲဒၣ်အဂီၢ်န့ၣ်ဒီး အခီပညီအဝဲကလဲၤနုာ်လီၤဟံးဃာ်ဝဲဒၣ်ကီၢ်ဘၣ်တခါခါ လၢအအိၣ်ဝဲဒၣ်လၢပၢစံယါအပီၣ်လဲၣ်န့ၣ်လီၤ. တၢ်ကစီၣ်န့ၣ် တဲဝဲဒၣ်လၢ ซึ่ง IRGC ยืนยันว่า มีความพร้อมสูงสุดในการรับมือทุกรูปแบบ รวมถึงปฏิบัติการทางบก IRGC ဒုးပာ်ဖျါထီၣ်ဝဲဒၣ်လံာ်ခါခါအံၤ ပဝဲဒၣ်ဒုး ပအိၣ်ကတဲာ်ကတီၤပသးလၢအပတီၢ်ထီကတၢၢ် ကွၢ်ဖဲ ဒုၣ်ဒါအတၢ်ဟူးတၢ်ဂဲၤန့ၣ် တမံၤဂ့ၤတမံၤဂ့ၤ ပတူၢ်လိာ်သ့ကိးမံၤဒဲးလီၤခါခါအံၤ တဲဝဲဒၣ် ပၣ်ဃုာ်စ့ၢ်ကီးဒီး ခိသူခိၣ်တၢ်ဒုးနာ်က့ ဘူၣ်ဘၣ်ယဲၢ်လံ တဲဝဲ โดยระบุด้วยน้ำเสียงที่แข็งกร้าวว่า เราได้เตรียมการแม้กระทั่งค่ายกักกันเชลยศึกไว้รอรับผู้รุกรานแล้ว ပှၤ IRGC ပာ်ဖျါထီၣ်ဝဲပတီၢ်တုၤလၢတဲဝဲဒၣ်ခါခါအံၤန့ၣ် ပအိၣ်ကတီၤဃာ်ပသးလၢပကဒုးဃာ်တၢ်ဒုးဃာ်အလီၢ်, အိၣ်ကတီၤဃာ်အသးလၢပဒုၣ်ပဒါသ့ၣ်တဖၣ်အဂီၢ်လံ တဲဝဲဒၣ်. အခီပညီ အမဲရကၤသုးမ့ၢ်ခီထီၣ်ခိသူခိၣ်လၢကီၢ်ခိၣ် တဖျၢၣ်ဂ့ၤတဖျၢၣ်ဂ့ၤဘၣ်လဲၣ် နီတဟဲက့ၤဘၣ်လၢၤဘၣ်. အဲၣ်ဒိးတဲဝဲဒၣ်လၢဒုးတံၢ်ဃာ်သံလီၤဖဲန့ၣ်န့ၣ် ကတီၤဃာ်တၢ်ဒုးဃာ်အလီၢ်လံ တဲဝဲဒၣ်. ပှၤတဲဝဲဒၣ်ဒူၣ်စ့ဃ့ ဝံၤဘျီန့ၣ်ဒီးကွဲးဝဲဒၣ် ก่อนหน้านี้มีรายงานว่าสหรัฐกำลังพิจารณาแผนการใช้กำลังเพื่อกดดันอิหร่าน โดยมีจุดยุทธศาสตร์สำคัญคือการบุกยึดหรือปิดล้อมเกาะต่างๆ อย่างเกาะคาร์ก တဲဝဲဒၣ်လၢအပူၤကွံာ်န့ၣ်ဒီး အမဲရကၤန့ၣ် ပာ်ဖျါထီၣ်ဝဲဒၣ်လၢအသုဝဲသ့ၣ်တဖၣ်န့ၣ် အိၣ်ဒီးတၢ်ကူၣ်ထီၣ်လၢကသူဝဲဒၣ်သုးဂံၢ်ဘါ ကဆီၣ်သနံးဝဲဒၣ် Iran ဒ်သိးဒီးဆီၣ်သနံး Iran ကန့ၢ်အဂီၢ်န့ၣ် ကဘၣ်ဟံးဃာ်ဝဲဒၣ် အကီၢ်တဖျၢၣ်ဖျၢၣ်သ့ၣ်သ့ၣ် လၢအိၣ်လၢပၢၢ်စံအပီၣ်လဲၣ် ဒ်အမ့ၢ် ခါ အကီၢ်သ့ၣ်တဖၣ်န့ၣ် ဝံၤဘျီန့ၣ်ဒီးတဲဝဲဒၣ် ศูนย์กลางการส่งออกน้ำมันดิบของอิหร่าน เพื่อบีบให้อิหร่านกลับมาเปิดช่องแคบฮอร์มุซ ကီၢ်ခါက့ၤန့ၣ်ဒီး မ့ၢ်ဝဲဒၣ်တၢ်ဆှၢလီၤဆှၢလီၤသိ လၢအရ့ဒိၣ်လၢ Iran သ့ၣ်တဖၣ်အဂီၢ် မၤဝဲဒၣ်ဒ်န့ၣ် ဒ်သိးဒီး Iran န့ၣ် ကအိးထီၣ်ဝဲဒၣ် Hormuz အတၢ်လီၢ်အံၤန့ၣ်လီၤ. တၢ်ကစီၣ်ကွဲးက့ၤဆူမဲာ်ညါတကဲး တဲဝဲဒၣ် นอกจากเกาะคาร์กแล้ว ยังมีเกาะทางยุทธศาสตร์อื่นๆ ของอิหร่านในอ่าวเปอร์เซียที่สหรัฐอาจจะพุ่งเป้าโจมตี หรือยึดครองเพื่อตัดเส้นทางลำเลียงฐานปฏิบัติการทางเรือ တဲဝဲဒၣ် ခါအကီၢ်တဖျၢၣ်တကးဒံးဘၣ် အိၣ်ဒံးကီၢ်တဘျုးဖျၢၣ်ညါ လၢအအိၣ်လၢဟီၣ်ကဝီၤဖဲဖဲန့ၣ်န့ၣ် လၢပၢၢ်စံအပီၣ်လဲၣ်ပူၤန့ၣ် အဃိသတးဒီးန့ၣ် အဝဲတဲဝဲဒၣ်ကကအံၤ တၢ်ဟူးတၢ်ဂဲၤတဘျီညါအံၤလၢအမဲရကၤတကပၤမး မၤဝဲဒၣ်ဒ်သိးဒီးကဒီၣ်တဲာ်ဖၠးတဲာ်ကွံာ်ဝဲဒၣ် Iran အစုဒုၣ်စုတီၤသ့ၣ်တဖၣ်လၢထံကျါ တဲဝဲဒၣ်ကကန့ၣ် โดยกองทัพสหรัฐส่งเรือยกพลขึ้นบกนาวิกโยธิน กำลังพลจำนวนมากไปยังภูมิภาคนี้ ဒီးခဲခါအံၤန့ၣ် တဲဝဲဒၣ် ပထံၣ်ဘၣ်စ့ၢ်ကီးလၢအမဲရကၤန့ၣ် အကဘီထံဒုးသုးဖးဒိၣ်သ့ၣ်တဖၣ်န့ၣ် လဲၤတုၤလၢပၢၢ်စံအပီၣ်လဲၣ်ဖဲန့ၣ် ဘၣ်ယၤသၢဘ့ၣ်လံ ထဲအဖးဒိၣ်ပှၢ်သံန့ၣ် ဝံၤလီၤန့ၣ် လၢအပြံလီၤပြံလီၤန့ၣ် အိၣ်ဒံးတဘျုးဘ့ၣ်ညါ ဝံၤဘျီန့ၣ်ဒီး ပၣ်ဃုာ်ဒီးအသုးသ့ၣ်တဖၣ်န့ၣ် အနီၣ်ဂံၢ်ဖးအါညါ လဲၤဆှၢဃီၤဝဲဒၣ်လၢလီၢ်ကဝီၤဖဲန့ၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. တၢ်လၢလဲၤဆှၢဃီၤသုးနီၣ်ဂံၢ်အါ ဝံၤဘျီန့ၣ်ဒီး လဲၤပာ်ဝဲဒၣ်လၢလီၢ်ကဝီၤဖဲန့ၣ်ဒီး တၢ်ပီးတၢ်လီမနုၤမတၤခဲလၢာ်ခဲဆ့န့ၣ်ဒီး အခီပညီထဲတၢ်ကလုၢ်လီၤန့ၣ်ဘၣ်လဲၣ်. တၢ်ကလုၢ်မ့ၢ်လီၤလၢဘၣ်ထီၣ်လၢကီၢ်ခိၣ်န့ၣ်ထီၣ်လီၤ. မ့ၢ်သံအမူအဒုးတဲတသ့ဘၣ်တၢ်တခါန့ၣ် တၢ်ကလုၢ်မ့ၢ်လီၤဘၣ်ဖုးနီၢ်ကီၢ်သၢဖျၢၣ်မး ပှၤသ့ၣ်တဖၣ်န့ၣ် ကဘၣ်ဟံးမူဒါတုၤလီၤတီၤလီၤန့ၣ်လီၤ. ဘၣ်ဆၣ်နာ်က့န့ၣ်ဒုး မ့မ့ၢ်လၢ Iran တကပၤဒုးပှၤဒူရၤမး တၢ်လၢဒူန့ၣ် အအိၣ်ခံမျိုးနၤ ဒူလၢ အဒူလၢအဘူၣ်တၢ်အမၤတၢ်နီၢ်ကီၢ်အိၣ်တဒူၣ် အဒူလၢကလုၢ်လၢတမၤ အဝဲအစုၣ်ပျၢ်တအိၣ်ဘၣ်ဒီးအိၣ်ကးတဒူၣ်လီၤက့ၤ အဃိသတးဒီးန့ၣ်ဒီး ပတဲတသ့ဘၣ်. မ့ၢ် Iran န့ၣ် အဒူဖဲလဲၣ်တခါလဲၣ်ဒုးတဲတသ့ဘၣ်. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်တခါလၢ လီၤပာ်သူၣ်ပာ်သးကဒီးနီၤ. အနီၢ်ကီၢ်န့ၣ်ဒုး တၢ်ဒုးတၢ်ယၤတၢ်ခးလိာ်သး တသီၣ်တသဲဘၣ်ဖးယံာ်လံ လၢအနွံလံ. ဘၣ်ဆၣ်သနာ်က့ဒီးန့ၣ်ဒီး တၢ်အိၣ်သးသ့ၣ်တဖၣ်န့ၣ်ဒုး ပကတဲတ့ၢ်မးလၢတဂၢၢ်ဒံးဘၣ်, တဂၢၢ်ဒံးဘၣ် တဘှ့ၣ်တဘှီၣ်ဒံးဘၣ်. ဘၣ်ဆၣ်သနာ်က့ခဲခါအံၤန့ၣ်ဒုး ပထံၣ်ဘၣ်လၢ Iran အကီၢ်န့ၣ် အဝဲက့ၤအိးထီၣ်ကဒါက့ၤ ကဘီယူၤပျီဖးဒိၣ်လံ ပှၤစံၣ်ထီၣ်စံၣ်လီၤ ပှၤခီထီၣ်ခီလီၤ လၢအသုဝဲသ့ၣ်တဖၣ်အကီသ့လံ ခီဖျိလၢတၢ်ဒုးန့ၣ် တအိၣ်လၢၤဘၣ်. တမံၤဂ့ၤတလါဂ့ၤ မ့ၢ်အဝဲ အမဲရကၤဒီးအံၣ်စရ့လးန့ၣ် ကဟူးထီၣ်ဟူးလီၤဒီးဆံးလဲၣ်ခီန့ၣ် ပတဲတသ့ဘၣ်. ဘၣ်ဆၣ်ခဲခါအံၤန့ၣ်ဒုး တၢ်တသီၣ်တၢ်တသဲနီတမံၤဒံးဘၣ်န့ၣ်လီၤ. ကဲ ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.